ပှၤလၢအဂ့ၤကိးဂၤဒဲးန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးသရၣ်ဒိၣ်လီၤ. လၢပူၤကွံာ်မုၢ်သၢနံၤခါန့ၣ် ပာ်ဖဲဒ်လဲၣ်လၢစ့ဒီး အဝဲဆဲးယၤ phone တဲဝဲဒၣ် တၢ်တနွံညါအံၤ ပာ်ဖျိထီၣ်ကၠိသ့ၣ်တဖၣ်ဒီး ကဘၣ်ဟံးန့ၢ်တၢ်ရဲၣ်လီၤကျဲၤလီၤ. ဒီးအဝဲတဲယၤဆၢကတီၢ်န့ၣ် ယသူၣ်ကိၢ်သးဝးဒီး ယငြင်းအီၤဒံးဘၣ်ဆၣ်သနာ်က့ဒီး ယက့ၤဆိကမိၣ်က့ၤတၢ်အိၣ်မူပူၤ ကစၢ်ယွၤဆိၣ်ဂ့ၤပှၤနီၤ ကထဲန့ၣ်ညါန့ၣ် ဒီးပဘၣ်တၢ်လဲၤခီဖျိအိၣ်အါဘၣ်ဆၣ်သနာ်က့ဒီး ယမ့ၢ်ဟံးန့ၢ်တဂ့ၤဘၣ်အဃိသတးဒီး ယပာ်လီၤသးလၢယကအုၣ်သးလီၤ. ဒီးအဝဲတဲယၤဆၢကတီၢ်ဒီး န့ၣ်ခါန့ၣ် ယစုခုၣ်ခီၣ်ခုၣ်ဒီး ယဘၣ်ပှ့ၤက့ၤတၢ်မနုၤလဲၣ်မးတသ့ၣ်ညါလၢၤဘၣ် ပှၤဟဲက့ၤဒ်န့ၣ်လီၤ. အဃိသတးန့ၣ် စံးဘျုးဘၣ်သရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်န့ၣ်လီၤ. ဒီးယမ့ၢ်ဘၣ်အုၣ်သးန့ၣ် ယဲန့ၣ်ယအိၣ်ဒၣ်လၢတီအူလီၤ. ဒီးယအိၣ်ဒီးယမိၢ်ယပၢ် ဒီးယဒီပုၢ်ဝဲၢ်အိၣ်ယဲၢ်ဂၤ, ယမ့ၢ်ဖိမုၣ်အဒိၣ်ကတၢၢ်တဂၤန့ၣ်လီၤ. ဒီးယအိၣ်ဒီးယဟံၣ်ဃီ ယဖိမုၣ်အိၣ်တဂၤန့ၣ်လီၤ. ဒီးလၢကစၢ်ယွၤအဘျုးအဖှိၣ်အဃိသတးဒီး လၢပနီၢ်ဆံးဒီးတတီၤဘၣ်တတီၤ, ဒီးပထီၣ်ဘၣ်ကၠိ ယဖျိဘၣ်တနံၤတတီၤ တနံၤတတီၤလီၤ. ယတမ့ၢ်ကီလၢပှၤဖျဲးဘၣ် ဘၣ်ဆၣ်သနာ်က့ မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒီးမ့မ့ၢ်လၢတီၢ် 10 ဒုန့ၣ် ယ 3 နံၣ်မးယဖျိထီၣ်လီၤ. ဒီးအန့ၣ်နာ်က့မ့ၢ်ဒၣ်ကစၢ်ယွၤအဘျုးအဖှိၣ်အဃိသတးဒီးယဖျိထီၣ်လီၤ. ဒီးတကးဒံးဘၣ်ဒီး ယထီၣ်ဘၣ် college ကၠိတနံၤတဘၣ်တနံၤဝံၤဒီး ယပှဲၤန့ၣ် ဝံၤဘီဆၢကတီၢ်န့ၣ် ယပာ်လီၤသးလၢယအဲၣ်ဒိးကဲကၠိသရၣ်မုၣ်ဘၣ်နီၤ, ယကမၤကၠိသရၣ်မုၣ် ဒီးယပာ်လီၤကျဲၤလီၤသး ယကျဲၤဝဲဒၣ် ယခဲလၢာ်ခဲဆ့ဝံၤလံ. ဘၣ်မနုၤလဲၣ်န့ၣ် ကၠိသရၣ်မုၣ် ယမ့ၢ်ထံၣ်ကၠိသရၣ်မုၣ်သ့ၣ်တဖၣ်လၢ ယဘီယစ့ လၢစတီဖိဖီဖိသ့ၣ်တဖၣ်န့ၣ် သ့သဘောကျလီၤ. ယအဲၣ်ဒိးကဲကၠိသရၣ်မုၣ် ဘၣ်ဆၣ်သနာ်က့ မ့ၢ်ကစၢ်ယွၤထံၣ်တၢ်လၢယဂီၢ်ဒ်လဲၣ် ယတသ့ၣ်ညါဘၣ်. ဒီးယမိၢ်တဲယၤ, ယမိၢ်တဲယၤလၢ နမ့ၢ်မၤကၠိသရၣ်မုၣ် နကလဲၤဘၣ်လၢတၢ်လီၢ်အယံၤအဃိသတးန့ၣ် တဘၣ်မၤဒ်န့ၣ်, အီၤဒ်တမၤလၢၤဘၣ်. ဒီးပမ့ၢ်တဲလၢတၢ်ကတိၤဖုၣ်ဒီး တဆီဘၣ်တဆီဒီး ယအိၣ်ဒီးယဟံၣ်ဃီဒီး ခဲအံၤတုၤဃီၤလၢခဲအံၤဆၢကတီၢ် ဒီးယမိၢ်ယပၢ်တဂၤတဲယၤလၢ ထီၣ်လံာ်စီဆှံကၠိဒီး, ဒီးယကထီၣ်လံာ်စီဆှံကၠိအဂီၢ်န့ၣ် ဆိကမိၣ်, ဒီးယတလၢတပှဲၤကျီဘၣ် ဒီးယဘၣ်မၤဒ်လဲၣ် ဘၣ်ဆၣ်သနာ်က့ ယဃ့ဘါထုကဖၣ်လီၤ ကစၢ်ယွၤတၢ်မ့ၢ်ဘၣ်သးလၢယဘၣ်ထီၣ်လံာ်စီဆှံကၠိန့ၣ် ဘၣ်နီၤ ယကထီၣ်လီၤ. ဒီးယသးပှဲၤဒီးနံၣ် 40 ဒီးတၢ်စံးဆၢ ဟဲဝဲဒၣ်လၢကစၢ်ယွၤအအိၣ် လၢဘၣ်နီၤ ယကထီၣ်လံာ်စီဆှံကၠိဘၣ်မနုၤလဲၣ်န့ၣ် ယဆိကမိၣ်က့ၤဝဲဒၣ် လၢဘၣ်တနံၤသရၣ်ဒိၣ်တဂၤဟ့ၣ်တၢ်ကစီၣ်လၢတၢ်သးဆိ မုၢ်နံၤတဲဝဲဒၣ်လၢတၢ်သးဆိအဂ့ၢ်အကျိၤဒီး တၢ်လၢတၢ်သးဆိန့ၣ်မ့ၢ်ဒၣ်ကစၢ်ယွၤတၢ်လီၤ. ဒီးအဃိသတးန့ၣ် သးန့ၣ်သးဖိအိၣ်သၢဂၤဒီး သးဖိအဒိၣ်ကတၢၢ်န့ၣ် သးကဟ့ၣ်ကစၢ်ယွၤဒီး အိၣ်ခံဂၤဒုးပှၤဒၣ်ကစၢ်တၢ်လီၤ. ဒီးယခိၣ်နူာ်ဝးနုာ်တခါ, ဒီးလၢခံတခါန့ၣ် ပဒိၣ်တုာ်ခိၣ်ပှဲၤလံနီၤ ပအိၣ်မူဒ်သိးလၢညါခီတသ့လၢၤဘၣ်, ပကဘၣ်သူၣ်မုာ်ပသးအါထီၣ်ကစၢ်ယွၤ, ပကဘၣ်ဟ့ၣ်တၢ်ဆၢကတီၢ်အါထီၣ်လၢကစၢ်ယွၤလီၤ. အဃိသတးဒီးယပာ်လီၤသးဒ်န့ၣ် ဘၣ်ယအၢၣ်လီၤကစၢ်ယွၤ, ဒီးယကထီၣ်လံာ်စီဆှံကၠိ ဘၣ်နီၤ, ဘၣ်မနုၤန့ၣ်ခါန့ၣ် ယကထီၣ်လံာ်စီဆှံကၠိန့ၣ် အနီၢ်ကီၢ်ဒ်ယသးကထီၣ်ဝဲဒၣ်လၢပယီၤကၠိ MICT, ယသးကထီၣ် MACS ဘၣ်နီၤ, ဒီးယပှဲၤလၢမၤလၢဟါမၢ်, ယထီၣ် 10 လၢမၤလၢဟါမၢ် ဒီးယမၤတဘၣ်ဘၣ်, ယကစၢ်ယွၤတၢ်ဘၣ်အသးလီၤ. ဒီးယမ့ၢ် ကစၢ်ယွၤတၢ်မ့ၢ်ဘၣ်အသးလၢယထီၣ်ဒုး ယလၢမၤသ့ၣ်တဆၢကန့ၢ်ဂ့ၤ ဆိဆိတချ့ဝဲ ယကဆှၢလီၤက့ၤဝဲ, မ့ၢ်တဘၣ်အသးဒုး ယမၤတဘၣ်ဘၣ်ဘၣ်နီၤ. ဘၣ်ဆၣ်က့ၤဒ်လဲၣ်ဒ်လဲၣ် တၢ်ခဲလၢာ်ခဲဆ့မ့ၢ်ဒၣ်ကစၢ်တၢ်ဘၣ်အသးလီၤ. ဒီးယဆှၢလီၤန့ၢ်အချ့ကတၢၢ်လီၤ. ဘၣ်ဒုးန့ၣ် ယကထီၣ်လီၤ ယတီၢ်လီၤ file ဆၢကတီၢ်, ယတီၢ်လီၤဝံၤခဲလၢာ်ခဲဆ့လံ လၢ MICT န့ၣ်, ဝဲ အမံၤဟဲထီၣ်လီၤ ယမံၤတပာ်, ယမံၤတပာ်ဝဲဒုး ယစဲးဖိ, ယဘၣ်လၢကၠိဖဲန့ၣ် ဘၣ်သရၣ်တဂၤတဲယၤ, တဲနဟဲတီၢ်တီၢ်ဘၣ်န့ၣ်ဘၣ်, ဘၣ်ယစဲးကဒီးဖိလၢသရၣ်ဒိၣ်လၢဖဲအံၤလဲၤတီၢ်လီၤန့ၢ်ယၤတဂၤ, ယစံးဘျုးဘၣ်စ့ၢ်ကီးသရၣ်ဒိၣ်တဂၤန့ၣ်လီၤ. အဝဲလီၤတံၢ်ဒိၣ်မးလီၤ. ယတဲသရၣ်ဒိၣ်, ယတၢ်ယ file တတုၤဘၣ် ယမံၤတပာ်ဘၣ်နီၤ, အတဲသးလဲၤတီၢ်နၤ ဖဲလဲၣ်ဖဲလဲၣ်သီ ဖဲလဲၣ်ဖဲလဲၣ်နၣ်ရံၣ်, အတဲယၤတၢ်ဆၢကတီၢ်တံာ်တာ်, ဒီးယစံးဘျုးဘၣ်အီၤ, ဒီးယတသးမံဒံးဘၣ်, ယစဲးလီၤဖိဂၤဒီးလၢယပုၢ်ဒ့မုၣ် ယတဲလဲၤကွၢ်န့ၢ်လၢကၠိတခါန့ၣ်, ဘၣ်နီၤ ယ file တတုၤဘၣ် ယမံၤတပာ်ဘၣ်ဘၣ်နီၤ, ဒီးအလဲၤဝဲနာ်က့လဲၤကွၢ်န့ၢ်အီၤ ဘၣ်ထံၣ်ဝဲဒၣ်လၢစရ့မုၣ်တဲဝဲဒၣ် file အိၣ်မး တတီၢ်လီၤဖျ့ဘၣ်ဘၣ်နီၤ, ဘၣ်ဆၣ်န့ၣ် တမ့ၢ်လၢယသးဒိၣ်ဘၣ် ယတပာ်သ့ၣ်သးတၢ်နီတမံၤဘၣ်, ယတၢ်ခဲလၢာ်ခဲဆ့မ့ၢ်ဒၣ်လၢကစၢ်စုပူၤလီၤဒီး အဝဲဆၢထၢနုာ်က့ၤယမံၤ, ဘၣ်ဆၣ်သနာ်က့ဒီး လၢ interview ပူၤဒီးဘၣ်န့ၣ် ယကွၢ်ဘၣ်တၢ်ဆၢကတီၢ်န့ၣ် ပကဘၣ်လဲၤမဲာ်သကိးမဲာ် လၢပကဘၣ်လဲၤထီၣ်ကၠိဘၣ်နီၤ, ယမ့ၢ်လဲၤထီၣ်ကၠိန့ၣ် ယဂီၢ်ဒုးအဆံးတပ့ၤဘၣ်, ဘၣ်မနုၤလဲၣ် ယအိၣ်လီၤဒီဖိမိၢ်ဒီဖိပၢ်သၢဂၤ, ဒီးယဖိမုၣ်လဲၤထီၣ်ကၠိ ယဘၣ်ဆှၢအီၤဒံး, ယဂီၢ်ဒုးဆံးတပ့ၤဘၣ်. ဖဲန့ၣ်ဆၢကတီၢ်န့ၣ် ပနီၢ်သရၣ်မုၣ်ဟဲဆှၢတဲဝဲဒၣ် ထီၣ်သကိးဒီးပှၤလၢကီၢ်တပူၤလံာ်စီဆှံကၠိလၢ Zoom မးဒီး ဘီယတဲဘီနီၤ မ့ၢ်တၢ်ဆိၣ်ဂ့ၤလီၤဘီ, မ့မ့ၢ် Zoom ဒုးယပထီၣ်ဘၣ်, မ့ၢ်ဆိယလဲၤအဆံးတပ့ၤအဃိသတးန့ၣ်, ဘီဒုးပထီၣ်သကိးလိာ်သး သရၣ်မုၣ်ဟဲဆှၢ သရၣ်မုၣ်အဲၣ်ဒူၣ်, ပထီၣ်ဝဲဒၣ် special တနံၤကွံာ်ဘီ, ယဲဒုးယဆဲးထီၣ် PTS ခံနံၤ ဒီးတၢ်ခဲလၢာ်ခဲဆ့ လဲၤသးဂ့ၤဘၣ်ဘၣ်ဒီး ယစံးဘျုးဘၣ် ပကၠိဒီးစံးဘျုးဘၣ်မိၢ်ပၢ်သရၣ်သရၣ်မုၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး ဒီးစံးဘျုးဘၣ်စ့ၢ်ကီး ပှၤလၢဆီၣ်ထွဲယၤလၢတၢ်ထုကဖၣ် ဒီးတၢ်သူၣ်အိၣ်သးအိၣ်သ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်ဒီး နီၢ်တဆီဘၣ်တဆီဒီး ပမ့ၢ်တဲန့ၣ်ဒီး ပတၢ်အိၣ်မူအိၣ်အါကညါ ဘၣ်ဆၣ်ပကတဲလီၤ လီၤလၢစးလီၤမးနီၤ, လၢပတၢ်အိၣ်မူတၢ်လဲၤခီဖျိလီၤ. ဒီး 2013 နံၣ်အခါန့ၣ်နီၤ ယအိၣ်ဒီးယဟံၣ်ဃီလံ, န့ၣ်ကယဖိမုၣ်အိၣ်လီၤ 6 လါဘျဲၣ်ဒံးလီၤ. န့ၣ်တၢ် ပကွၢ်ဆၢၣ်မဲာ်ဘၣ်တၢ်တခါအဂီၢ်နီၤ, ဟဲတုၤဝဲဒၣ် အဃိန့ၣ်လၢတၢ်တဆိကမိၣ်အပူၤ ဒီးမ့ၢ်ဒၣ်လီၤ လူမှုရေး ပြဿနာ လူမှုရေးလီၤဘၣ် တမ့ၢ်ကီတၢ်, ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် မ့ၢ်ကွၢ်က့ၤန့ၣ်နီၤ, လၢအမဲာ်ညါဆၢကတီၢ်ဒီးလၢခဲအံၤဆၢကတီၢ် စလီၤပျံၤလီၤဖုးဒိၣ်မးလီၤ. ဘၣ်ဆၣ်ဖဲန့ၣ်အဆၢကတီၢ်ခါန့ၣ် ကိးညါဒံးတၢ်သဘျ့ဖိအိၣ်တစဲး, ဘီန့ၣ်နီၤ ပှၤကမံသမီပှၤ ပှၤကိးပှၤ ဘီနီၤ, ပှၤဖဲက့ၤလၢဖးဖီမုၢ်လီၤ. ဖဲန့ၣ်အခါန့ၣ် တၢ်သူၣ်ကိၢ်သးဂီၤဘၣ်ယၤ ဒီးယစုခုၣ်လီၤခီၣ်ခုၣ်လီၤ, ဒီးယဖိမုၣ်လဲၤဆံးဒံးလီၤ. ဘၣ်ဆၣ်သနာ်က့လၢဖဲန့ၣ်အကျါန့ၣ် စံးဘျုးဘၣ်ကစၢ်ယွၤလၢပှၤကိးတၢ်အါ ပဝဲသ့ၣ်တဖၣ်အကျါန့ၣ် ပှၤကိးယၤအစှၤကတၢၢ် ဘၣ်မနုၤအဃိသတးလဲၣ်န့ၣ် ယမ့ၢ်လၢယဖိဆံးအဃိသတးဘၣ်နီၤ, ဒီးတၢ်ဂ့ၢ်တၢ်ကျိၤတမ့ၢ်ကီလီၤလီၤဆီဆီဘၣ်. အဃိသတးဘၣ်ဆၣ်သနာ်က့ ဒီးမ့ၢ်လၢပဂီၢ်ကဲထီၣ်တၢ်မၤလိတခါလီၤ. ဘၣ်ဆၣ်က့ စံးဘျုးဘၣ်ကစၢ်ယွၤ မ့ၢ်လၢတၢ်ထုကဖၣ်စိကမီၤအဃိဒီး လၢပှၤကညီလၢသရၣ်ဒိၣ်သ့ၣ်တဖၣ်မ့ၢ်ပှၤလၢသ့ၣ်ညါဘၣ်ထွဲသ့ၣ်တဖၣ် ကိးဒံကိးနီၢ်ဂၤဒဲးလၢသ့ၣ်နီၣ်ပှၤတၢ်ထုကဖၣ်, ဒီးတၢ်ခဲလၢာ်ခဲဆ့န့ၣ် လဲၤသးဂ့ၤဘၣ်ဘၣ်လီၤ. စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးဒ်န့ၣ်အသိးလီၤ တၢ်အုၣ်သးအသီတခါန့ၣ်မ့ၢ်ဝဲဒၣ်လီၤ တၢ်ဆူးတၢ်ဆါအဂ့ၢ်လီၤ. ဒီးလၢ 2018 နံၣ်ဖဲန့ၣ်အခါန့ၣ်နီၤ, တၢ်ဘၣ်ယၤတမုာ်ဘၣ်. ယၤဒုးတဆူးတဆါဘူးနီတဘျီဘၣ် မ့ၢ်ယၤကစၢ်ဒိၣ်ဒိၣ်မုၢ်နီတဘျီဘၣ် မ့ၢ်ယၤကစၢ်ဘျုးဖှိၣ် ဘၣ်ဆၣ်သနာ်က့ဒီးတၢ်ဃၢဘၣ်ယၤ, ဒီးတၢ်ကိးထီၣ်နီၣ်ထီၣ် ယအိၣ်တပျီၤဘၣ်ဆၣ်က့ ယပ့ၤဒ်ယအိၣ်ဒံးလီၤ. ယတလဲၤဒိးပျၢ်ယသးဒံးဘၣ်. ဘီဒုန့ၣ် ယလဲၤဒိးပျၢ်ယသးန့ၣ် တဲဒၣ်ယသွံၣ်ဆၢထီၣ်ဝဲဒၣ် သၢ ဘူၣ်ထီၣ်လၢ 300, ဒီးယဆံဖိလဲအိၣ်ဒီး ဘီဒု ဃ့ဘါထုကဖၣ်လီၤ တဲကစၢ်ယွၤဧၢ, ဆိၣ်ဂ့ၤဘၣ် မၤစၢၤဘၣ်ယၤဒံးဘၣ်နီၤ. ဒီးကသံၣ်သရၣ် ဟ့ၣ်လီၤယၤကသံၣ်ပှီၢ်တလါဂီၢ်, ဘီန့ၣ် ယတအိၣ်ကသံၣ်ပှီၢ် ယအိၣ်လီၤအသီ 10 လီၤ ကသံၣ်ပှီၢ် ယသ့အဲၣ်ဒိးတအိၣ်ယၤန့ၣ် သ့တအိၣ်ကသံၣ်ပှီၢ်အါဘၣ်, ယအိၣ်လီၤအသီ 10 စ့ၢ်ဘီဒု ယဃ့ဘါထုကဖၣ်တၢ်လီၤ. ဒီးယဒုးစ့ၢ်ကီးတၢ်အီၣ်နီၤ, ဘီယဒုးတၢ်အီၣ်စ့ၢ် ဒ်သိးတၢ်လၢတတဲယၤဒ်န့ၣ် စ့ၢ်မ့ၢ်ဒု ယတအီၣ်လၢၤဘၣ် ယဆှီက့ၤတၢ်အီၣ်ဒ်န့ၣ်ဘီန့ၣ် ယတအီၣ် ယတအိၣ်ကသံၣ်ပှီၢ်ဘၣ် ယဃ့ဘါထုကဖၣ်တၢ်လီၤ. ဒီးကစၢ်ယွၤမၤလီၤလးတၢ်လီၤ. တုၤခဲအံၤဆၢကတီၢ် ယမ့ၢ်လဲၤစဲးသွံၣ်ဆၢန့ၣ် 100 ဘျဲၣ်ဘျဲၣ်လီၤ. 210, 115 ထဲန့ၣ်လီၤ. လၢဘူၣ်ထီၣ် 300 တအိၣ်နီတဘျီက့ၤလၢၤဘၣ်. မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. ဒီးယဆံဖိနာ်က့ဒၣ်က့တအိၣ်လၢၤဘၣ်. တဘျီဃီပမ့ၢ်လၢပှၤဟီၣ်ခိၣ်ဖိ ပသးဒံဝ့ၤဒံဝီၤ မ့ၢ်တၢ်မ့ၢ်ဆါဒီးပှၤဒ်လဲၣ်ဒ်လဲၣ်န့ၣ် စဲးကိၣ်ဘၣ်ပှၤ မ့ၢ်ပကကဲထီၣ်တၢ်မနုၤတၢ်မနုၤလဲၣ်ဘၣ်နီၤ. ဘၣ်ဆၣ်သနာ်က့ ဃ့ဘါထုကဖၣ်လၢကစၢ်ယွၤအအိၣ်လီၤ. တဲတၢ်ဆူးတၢ်ဆါလၢကမၤတံာ်တာ်ယၤသ့ၣ်တဖၣ်န့ၣ် သုဒိၣ်ဒိၣ်မုၢ်မုၢ်သ့ၣ်တဖၣ် သုတအိၣ်ဒံးအဂီၢ် ယဃ့ဘါထုကဖၣ်တၢ် ဒီးကစၢ်ယွၤဒိကနၣ်ယတၢ်ထုကဖၣ်န့ၣ်လီၤ. ဒီးတဘၣ်ဒီးပူၤကွံာ်အနံၣ်လီၤ 2024 ကဘၣ်ဖဲအလါ 10 ဘၣ်ဆၢကတီၢ်က့ဒ်န့ၣ်လီၤ. တၢ်ဆူးတၢ်ဆါ တၢ်ဘၣ်ယၤတမုာ်လီၤဘၣ်, ဒီးတၢ်ယီၢ်ဒ့ဆါတၢ်ဖဲလဲၣ်ဖဲလဲၣ်ဘၣ်နီၤ တၢ်ဘၣ်ယၤဒ်န့ၣ်တမုာ်ဆၢကတီၢ်န့ၣ်နီၤ ယဃ့ဘါထုကဖၣ်တၢ်ဒီးအိၣ်ဘၣ်တဘျီတခီၣ် ယဃီတဂၤလီၤ. ဖးဖီမုၢ်နာ်က့ မ့ၢ်တၢ်ဘၣ်ယၤဖဲလဲၣ်ဖဲလဲၣ်ဘၣ်နီၤ မ့ၢ်တၢ်ဆူးတၢ်ဆါဒီးပမ့ၢ်ကွၢ်ဘၣ်ဒီး phone ဟဲပၢၢ်ထီၣ်ကါလီၤ တၢ်မ့ၢ်ဆါဖဲန့ၣ် မ့ၢ်တၢ်မနုၤ ယီၢ်ဒ့မ့ၢ်ဆါန့ၣ် ကၠီကၢ် ဖဲန့ၣ်မ့ၢ်ဆါန့ၣ်သ့က့ၤဧါ ပှၤယဟးဆိကမိၣ်တဂၤ ပှၤဒုးဖးဖီမုၢ်တကွၢ်မုၢ်နာ်က့ မ့ၢ်ဆ့ၣ်နီၤဃီ ဘၣ်ဆၣ်က့ဒီး ယဃ့ဘါထုကဖၣ်လၢကစၢ် ကစၢ်ဧၢ မၤစၢၤဘၣ်ယၤန့ၣ်တက့ၢ်. ယအဲၣ်ဒိးလဲၤဒိးပျၢ်သးဘၣ်ဆၣ်သနာ်က့ဒီး ဘၣ်ထဲယကထံၣ်တၢ်ဆါလီၤ. ဒီးတၢ်ခဲလၢာ်ခဲဆ့စံးဘျုးဘၣ်ကစၢ်ယွၤ ဒိၣ်မးလီၤ. ဒီးယလဲၤဒိးဘၣ် ultrasound တၢ်ခဲလၢာ်ခဲဆ့ ပှၤတဲ တၢ်မနုၤမးတအိၣ်ဘၣ်, အိၣ်ဒၣ်လီၤအသဲဆံၣ်ဖိမ့ၢ်အသဲဒုးကဆံၣ်ဖိန့ၣ်ပဘီၣ်စၢၤဒီး လၢဖိသၣ်ဂၤဒုးခဲအံၤစ့ၢ် အန့ၣ်ဒုးယသ့တဘၣ်ယိၣ်ဘၣ်ဘၣ်နီၤ, အိၣ်ဒၣ်လီၤ တၢ်ဆူးတၢ်ဆါအဂၤသ့ၣ်တဖၣ် ဒိၣ်ဒိၣ်မုၢ်မ့ၢ်တဘၣ်န့ၣ်ဘၣ်လံ. ယဃ့ဘါထုကဖၣ်ဒီးကစၢ်ယွၤဒိကနၣ် ယကလုၢ်ကထါအသး ယစံးဘျုးဘၣ် ကစၢ်ယွၤဒိၣ်နီၢ်မးန့ၣ်လီၤ. ဖိသၣ်ဒီးနီၢ်ယတၢ်အိၣ်မူ ဒီးယတၢ် ယပာ်လီၤဝဲဒၣ် ဒ်သိးလံာ်စီဆှံတတီၤ လၢဒီးယမီထိၣ်န့ၣ် မ့ၢ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဖိသၣ်ဒီးနီၢ်ယတၢ်အိၣ်မူန့ၣ် မ့မ့ၢ်တပနီၢ်ဆံးပညါစၢ်ဃး ပမ့ၢ်တပာ် ပမ့ၢ်တဟ့ၣ်တၢ်ဆၢကတီၢ်လၢကစၢ်ယွၤအိၣ်အါအါဒီးခဲအံၤခါဆူညါန့ၣ် ပာ်လီၤသးလၢ ပကအိၣ်မူကဂ့ၤကတၢၢ်လၢခါဆူညါ ဒီးပကအိၣ်မူဟ့ၣ်ဆၢကတီၢ် ပကဟ့ၣ်ကစၢ်ယွၤလၢတၢ်ဆၢကတီၢ်အါဒိၣ်န့ၢ်လၢညါခီ, ဒီးပကသုးဘူးပသးလၢကစၢ်ယွၤ ခီၣ်ထံးအါဒိၣ်န့ၢ်လၢညါခီန့ၣ် မ့ၢ်ဒၣ်ဒီးယတၢ်ဆၢဂ့ၤဆၢဝါလီၤ. ဒ်န့ၣ်အသိးလီၤ ယစံးဘျုးဘၣ်စ့ၢ်ကီး ကစၢ်ယွၤ, ယစံးဘျုးဘၣ်စ့ၢ်ကီး သရၣ်ဒိၣ်ခိၣ်နၢ်မိၢ်ပၢ် ဒီးဒီပုၢ်ဒီဝဲၢ် ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ.